ပှၤတနီၤနီၤတဲဝဲဒၣ် ပှၤပိာ်မုၣ်လၢအဘၣ်ဆိၣ်ဂ့ၤ ပှၤပိာ်မုၣ်လၢအတၢ်ဘူၣ်ဂ့ၤန့ၣ် တဲဝဲဒၣ် အအိၣ်ဒီးအဝၤ အဝၤမၤတၢ်န့ၢ်တၢ်လၢအဂီၢ်ခဲလၢာ် အနီၢ်ကစၢ်ဘၣ်မၤတၢ်နီတမံၤဘၣ်နီၤ အဖိမုၣ်အိၣ်ဒီးဘၣ်ကွၢ်ဖိတခါလီၤနီၤ. ဘၣ်ဂၤဂၤန့ၣ် အဖိအိၣ်မးန့ၣ် အဝဲဒၣ်အဝၤငါန့ၣ် ပှၤကညီလၢဘၣ်ကွၢ်စၢၤဖိစုဒၣ်ထူဟံၣ်ထူဃီခဲလၢာ်ခဲဆ့ဒံးနီၤ တဲဝဲဒၣ်. ပှၤကဲန့ၣ်တကျါန့ၣ် တဲဝဲဒၣ်ကဲဝဲဒၣ်ပှၤပိာ်မုၣ်လၢတၢ်ဘူၣ်ဂ့ၤ အဘၣ်ဆိၣ်ဂ့ၤ တဲဝဲဒၣ်ကဲန့ၣ်နီၤ. ဒီးပှၤပိာ်မုၣ်လၢအဝဲတကလုာ်အဂီၢ်န့ၣ် တဲဝဲဒၣ်လၢဒ်သိးပတဲန့ၣ်တဘျီတခီၣ်န့ၣ် ပှၤပိာ်မုၣ် single mom မ့ၢ်နီၤ အိၣ်တခီဒံးတခီပၤ ဒီးတမ့ၢ်တခီဒံးတခီဘၣ် တနီၤနီၤန့ၣ် ဝၤအိၣ်လံတက့ၢ်နာ်က့န့ၣ် ဘၣ်လဲၤမၤလဲၤတၢ်လၢနီၢ်ကစၢ် ဘၣ်မၤန့ၢ်ဆူၣ်တၢ်လၢနီၢ်ကစၢ်နီၤ. ဒီးအဝဲဒၣ် ဝၤမၤယဲန့ၣ် ဘၣ်မၤယဲ ဘၣ်မၤတၢ်ဒီးဝၤဒ်သိးဒ်သိး တနီၤတခီဒံးတခီပၤ တၢ်တအိၣ်မၤန့ၢ်စၢၤလၢနီၢ်ကစၢ်ဒီး ဘၣ်လဲၤမၤလဲၤအီၣ်တၢ်လၢနီၢ်ကစၢ် ဘၣ်ကွၢ်ဒီးဖိတဘျီတခီၣ်န့ၣ် ဘၣ်ဟးပြၤဖိလံလၢၤဘၣ်. ဒီးပှၤကဲန့ၣ်န့ၣ် ပှၤတဲဝဲဒၣ်ပှၤတၢ်ဘူၣ်တဂ့ၤဘၣ် တဲဝဲဒၣ်တဘၣ်ဆိၣ်ဂ့ၤဘၣ်နီၤ. အနီၢ်ခီၣ်န့ၣ် အတမ့ၢ်ဘၣ်တဲဝဲနီၤ. ပှၤပိာ်မုၣ်ဖဲလဲၣ်တကလုာ်ဖဲလဲၣ်တကလုာ်န့ၣ် အဝဲဒၣ်မ့ၢ်ပှၤပိာ်မုၣ်လၢအဘၣ်ဆိၣ်ဂ့ၤကိးဂၤဒဲးဒီး ပဟဲအိၣ်မူလၢဟီၣ်ခိၣ်ချၢန့ၣ် ပမ့ၢ်ကသါဘၣ်ဒ်န့ၣ် ပမ့ၢ်ဝဲဒၣ်ပှၤလၢအဘၣ်ဆိၣ်ဂ့ၤကိးဂၤဒဲးလီၤနီၤ. ဒီးပှၤလၢအဝဲဘၣ်မၤတၢ်လၢပိာ်မုၣ်လၢအဘၣ်မၤတၢ်လၢနီၢ်ကစၢ် ဘၣ်ဃုအီၣ်ကစၢ်ဟၢဖၢဆၣ်သ့ၣ်တဖၣ်န့ၣ် အတဘၣ်ဆိၣ်ဂ့ၤတမ့ၢ်ဘၣ် ပှၤပိာ်မုၣ်ကဲန့ၣ်သ့ၣ်တဖၣ်န့ၣ် ပှၤကဲဝဲဒၣ်ပိာ်မုၣ်လၢအ smart နီၤ ပိာ်မုၣ်လၢအဖျဲး ဆၢထၢၣ်လၢနီၢ်ကစၢ်ခီၣ်ဒ့ မၤလၢကစၢ်ဂ့ၢ်အီၣ်လၢကစၢ်ဂ့ၢ် တအိၣ်ခိးအီၣ်ဝဲဒၣ်အဝၤအဘျုးဘၣ်နီၤ. ဝၤမၤတခါမၤတခါ ဘၣ်တဂၤအီၤတကဲ single mother တၢ်တအိၣ်မၤန့ၢ်စၢၤလၢနီၢ်ကစၢ်မၤန့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအ smart ဒီးမ့ၢ်ပှၤလၢအဝဲဒၣ် ဆၢထၢၣ်လၢနီၢ်ကစၢ်ဂဲၤထၢၣ်လၢနီၢ်ကစၢ်ဒီး ပှၤလဲၤသ့လဲၤသ့ ပှၤက့ၤသ့က့ၤသ့ ပှၤအီၣ်ဘၣ် ပှၤဖိအီၣ်ဘၣ်အီၣ်ဘၣ်အသိးန့ၣ် ပှၤပိာ်မုၣ်ကဲန့ၣ်တကလုာ်န့ၣ် မ့ၢ်ပှၤပိာ်မုၣ်လၢအ smart မ့ၢ်နီၤ တမ့ၢ်